ကဲပျီဒီးဖဲ, ကဲဖဲဘ့ၣ်တဘ့ၣ်, ဖဲမဟါဘၣ်လဲၤကွၢ် မ့ၢ်ဘၣ်ပူၤပူၤ, လဲၤကဲပျီဒီးဝဲလၢသူမွဲကျိပူၤနီၤ, လဲၤကွၢ်ကွၢ်နီၤ, ဘၣ်တဘၣ်, သူမွဲကျိနီၤ, သူမွဲကျိတုၤလံ. ကဲ ပကမၤထါတဖျၢၣ်, ကနၣ် ဘၣ်လၢ ဟဲတခွဲကမၤလူၤထါမး, အဃိန့ၣ် မ့ၢ်ကနၣ်မုာ်ဧါမုာ်ဧါ ဖုကမၤပၠးနီၤ, ယမ့ၢ်ကစၢၢ်ခိၣ်ဖိ, အိၣ်လၢကစၢၢ်ကလိၤ, ကိးမုၢ်နံၤသူဖှံသးညီအထီဘိ, ဟံးထီၣ်နတခွဲးဘိ, စီၤဃုဒီးနမီၢ်ကျိ, ပကလဲၤတခွဲးလၢထံကျိ, တခွဲးလီၤထံဒံးခါ, ခွါဧၢ ပာ်သူၣ်ပာ်သး, ညၣ်ထိၣ်ညၣ်ဖးဒိၣ်ထုတခွဲးချ့မး, ကွၢ်အီၤထံထံဆးဆး, ထုအီၤပ့ၤပ့ၤဆးဆး, အဟး ယထုးန့ၢ်သ့ကုလါ, နီၢ်တမ့ၢ်ဖိနၢမူနၢစီၤ အဲၣ်နၤဘၣ်ဘူးအါခွါ, ယီၤဒ့လိအိၣ်ဒီးဆီၣ်လူၤဘျိ အဲၣ်နၤဘၣ်ဘူးအါခွါ, လါစီၤလိၤလါလါ, မငိၢ်ဝါနဲဆွ့ပံက့ဝ့ၢ်အူထ့ခိၣ်ဖျိ, လါစီၤလိၤမှံနဲအဖိဘၣ်ယံၤနဲတဲ ပကမၤလၢကၢ်ဘၣ်ကျါဒီး, ဆ့ဘ့ၣ်နီၣ်ကၣ်နီၣ် ဆီလါတက့တရ့ကၣ်, ဆ့ဘ့ၣ်နီၣ်တိရယၤက့ၤဘၣ်ကၣ်, ဆ့ဘ့ၣ်န့ၣ်အီၣ်ရီရူ ကီရယၤဖံးဘၣ် ကၣ်ကၣ်ကၣ် ကွံ ကၣ်ကွံ ကွံ ကနၣ်ဒ်အဖုန့ၣ် ကနၣ်မး နကျၢၤလၢ ကပၣ်ကျီၤ ပချုးလၢကပၣ်, ကပၣ်က့ၤထီၣ်န့ၣ် ပန့ၣ်န့ၣ် ပှၤသံတဂၤပှၤ ကပၣ်ပာ်တ့ၢ်က့ၤ အိၣ်တီလၢမကွံခီၣ်ထံး ကပၣ်က့ၤ ဒီဒူၣ်ဒီထၢအိၣ်တ့ၢ် ကပၣ်က့ၤထီၣ်, တၢ်မ့ၢ်လၢကစၢ် ယတချုးန့ၣ် မ့ၢ်လၢ အက့န့ၣ်ယချုးန့ၣ်, ကွၢ်ကျီကွၢ်မနုၤခယၤပနီၢ်ဆံးခါ န့ၣ်ခါပနီၢ်ဆံးဒံး ပလီၤလၢပယီၤ ပလီၤလၢပယီၤကျိာ်န့ၣ်လီၤ, လၢပယီၤကျိာ်န့ၣ်, အကပၣ်ခံန့ၣ်, ကပၣ် မ့ၢ်ဝ့ၢ်ဒၣ်ပှၤဘ့ၣ်ပဝဲ မ့ၢ်ကိးအဆါဆါန့ၣ် ပှၤကညီပာ်တ့ၢ်ဝဲ, အမဲာ်လၢန့ၣ်သွဲၣ်ကိာ်ဘိလီၤ, ကပၣ်န့ၣ်, တၢ်အဝဲတသ့ၣ်ညါ ပှၤကညီပှၤတဲကန့ၣ် အိၣ်ဒီးစံးကပျးယဲၢ်, အဝ့ၢ်ဝဲဘ့ၣ်န့ၣ် မ့ၢ်ကိးအမဲာ်လၢလီၤသွဲၣ်ကိာ်ဘိလီၤ ပယီၤအဒုၣ်ဒါဒံး အတဲယလဲၣ်နတဲ ဝ့ၢ်ကိာ်ဘိကပၣ်န့ၣ် တဲဒ်တဲနီတမံၤဘၣ်, ဒ်သိးနတဲမ့ၢ်ညီကျိာ်တဲမ့ၢ်ကီးယလဲၣ်, အဝ့ၢ်ဝဲအဘ့ၣ်, ဝ့ၢ်ဝဲဘ့ၣ်လီၤန့ၣ်, အယၤသူလီၤမး, အယၤသူလီၤန့ၣ် အဝဲကိးကိာ်ဘိလီၤ, တၢ်ကိးအီမဲာ်လၢယၤ, အီမဲာ်လၢန့ၣ်, အယၤသူလီၤ, ကိးကိာ်ဘိ, အဝဲ, ဒ်ဒီးအဒုၣ်ဒါမး, အဝဲ, ထုးထီၣ်ဒီးကိးဝဲကိာ်ဘိသွါလီၤ, မ့ၢ်လၢကိးအဆါဆါန့ၣ် ပှၤကညီ, ပာ်တ့ၢ်ဝဲအချံ, ဆါဆါဆါန့ၣ်, အဆါ ခွဲဝံၤလံ, လီၤ ကဲလီၤဘိဒံး, ဟ့ဘံဘူရၣ်ဝဲယုၢ် ဟ့ ဖးဒိၣ်န့ၣ်နီၤ, ညမုၣ်ဖိ, ကနနီၤ, ကန, ညမုၣ် ညမုၣ် ညမုၣ်, ဒိၣ်ဒၣ်ကသံနၤ, ယဟဲကဲတခွဲမုၣ် ဟဲကဲတခွဲနီၤ, လၢသူမွဲကျိ, သူမွဲနံၤလီၤဃဲထံလီၤ, ဃဲလီၤကျိလိၤန့ၣ် ကးညါ, ကးညါ, ဘၣ်ကၠိဖိန့ၣ်ဘိ, နဆ့ၣ်နီၤမးမးန့ၣ်ဒီး, ကးညါဒီး ပာ်ကဒါတပၤ မုၢ်မုၢ်အီၣ်မ့ၤကၠိရၣ် အၢ ကနၣ်မုၢ်အီၣ်မ့ၤနီၤ, မံၤဒီး ညၣ်သူမဲကျိဝံၣ်ရၣ်, အဝံၤညၣ်သူမဲကျိအဆၢကဲး, အလီၤမဲာ်, ယမဲာ်ဒီး, လိၣ်တၢ်ဒိးဘၣ်. ဒီးမ့ၢ်ပၢ်လဲၤဒ့ဒီး နလဲၤဒ့ဖျိးပၢ်လီၤ ဒ့ဝဲတဖီက့ဒီး အအိၣ်ဃီဧါ.